ဟါလၢအဂ့ၤ ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. ခဲအံၤန့ၣ် ပကကွၢ်ဝဲဒၣ်နီၤ တၢ်အိၣ်သးလၢလီၤဆီဒၣ်တၢ်လၢအံၣ်စရ့လး ဒီး Palestine တၢ်ဒုးတၢ်ယၤဒၣ်ဝဲနီၤ update သ့ၣ်တဖၣ်အိၣ်ဝဲဒၣ်နီၤ. ဒီးအဆိကတၢၢ်န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢအဝဲန့ၣ် ပှၤထၢဝဲဒၣ် poll နီၤ တၢ်ဖးမ့ၢ်နီၤ ဘၣ်ဃးဝဲဒၣ်လၢ ပှၤအံၣ်စရ့လးဖိ ဒီးပှၤ Palestine ဖိအဘၢၣ်စၢၤန့ၣ်နီၤ အဝဲသ့ၣ်အတၢ်ထံၣ်အိၣ်ဒ်လဲၣ် ဒီးပကွၢ်ဝဲဒၣ်နီၤ တၢ်သူၣ်ဟ့သးဟ့လၢပှၤခံဖုအဘၢၣ်စၢၤဝဲအံၤန့ၣ်နီၤ ဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်ဒ်တၢ်ဒုးတၢ်ယၤဒၣ်ဝဲန့ၣ်နီၤ ဆူၣ်ထီၣ်ဝဲဒၣ်အသိးန့ၣ်လီၤနီၤ. ဒီးပကတဲစ့ၢ်ကီးဝဲဒၣ် Iran လၢအမ့ၢ်ဝဲဒၣ်အမဲရကၤ အဒုၣ်ဒါခိၣ်သ့ၣ် အဝဲသ့ၣ်ထုးထီၣ်စ့ၢ်ကီးဝဲဒၣ် အဝဲန့ၣ် ကဘီလၢအပၢၢ်ထီၣ်လၢခံကတၢၢ်နီၤ တၢ်ဝဲအံၤန့ၣ် တမ့ၢ်ဝဲဒၣ် AI image ဘၣ်နီၤ တၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်ဂီၤလၢပှၤ edit ဘၣ်နီၤ တၢ်ဝဲအံၤန့ၣ်မ့ၢ်ဝဲဒၣ် Iran အကဘီနီၤ အထံကဘီသ့ၣ်တဖၣ်အဃိန့ၣ်နီၤ ကွၢ်နီၤ အစ့မ့ၢ်ဝဲဒၣ်စံးဒိၣ်လဲၣ်နီၤ အဃိန့ၣ် ပကတဲစ့ၢ်ကီးဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. ဒီးဒီပုၢ်ဝဲၢ်တၢ်လၢ အံၣ်စရ့လးဒီး Hamas နီၤ အံၣ်စရ့လးဒီး Palestine နီၤ အံၣ်စရ့လးဒီးအတၢ်ဘၣ်ထွဲဒီး Arab ထံကီၢ်သ့ၣ်တဖၣ်နီၤ တၢ်ဒုးတၢ်ယၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လီၤထုးန့ၢ်သးလၢအဂီၢ်ဖးဒိၣ်ညါနီၤ. အဃိန့ၣ်နီၤ ဘၣ်မနုၤဃိလဲၣ် တၢ်ဒုးတၢ်ယၤဝဲန့ၣ် တမ့ၢ်လၢအမၤသးလၢပဝဲပစိၤဘၣ်နီၤ. နဖးလၢလံာ်စီဆှံပူၤဒၣ်လဲာ်န့ၣ်နီၤ အဝဲသ့ၣ်အဂ့ၢ်ကျိၤဒၣ်ဝဲန့ၣ် အိၣ်ဝဲဒၣ်နီၤ. ဖဲအံၤန့ၣ်နီၤ နမ့ၢ်ကွၢ်ဝဲဒၣ်လၢ လံာ်စီဆှံနီၤ လံာ်စီဆှံအလီၢ်လံၤတကတြူၢ်နီၤ လၢစကၤရံယၤ အဆၢဒိၣ် 2 အဆၢဖိ 4 ဒီး 7 ဖဲန့ၣ်န့ၣ်နီၤ အတဲဝဲဒၣ်နီၤ လံာ်စီဆှံတၢ်ပာ်ဖျါဝဲအံၤန့ၣ်နီၤ လီၤဂာ်ဝဲဒၣ်လၢတၢ်မၤသးခဲအံၤစ့ၢ်ကီးနီၤ. အဃိန့ၣ် ယအဲၣ်ဒိးဖးဝဲဒၣ်လၢပှၤကညီကျိာ်တစဲးနီၤ လံာ်စကၤရံယၤ ဟ့ၣ်တစဲးဖိ ယကကွၢ်ဝဲဒၣ်နီၤ. ယမ့ၢ်ဖးလၢကလၤဝါကျိာ်ဒ်န့ၣ် ဘၣ်သ့ၣ်သ့ၣ်အီၤဒ်န့ၣ် ဘၣ်က့ၤ translate တဘျီဒ်န့ၣ် တံာ်တာ်ယံာ်မ့ၢ်နီၤ. အဃိန့ၣ် စကၤရံယၤနီၤ okay လၢ စကၤရံယၤ အဆၢဒိၣ်နီၤ 12 စကၤရံယၤ အဆၢဒိၣ် 2 အဆၢဖိ 4 ဒီး 7 ဖဲန့ၣ်နီၤ. Okay 4 ဒီး 7 ဖဲန့ၣ်န့ၣ် စံးဝဲဒၣ်ဒ်အံၤနီၤ. ဒီးစံးဘၣ်အီၤ, ဃ့ကတိၤတၢ်ဒီး ကနၣ်စးလီၤဂာ်လၢတမ့ၢ်တမံၤဃီလဲၣ် စကၤရံယၤ 2:4-7 နီၤ အမ့ၢ်ဒီး 2 နီၤ 4 ဒီး တုၤဝဲဒၣ်လၢ 7 ဝံစကၤရံယၤဒီးမ့ၢ်ဒီး အဝဲန့ၣ် ဖဲအံၤန့ၣ် အတဲဝဲဒၣ်နီၤ, ဒီးစံးဘၣ်အီၤ, ဃ့ကတိၤတၢ်ဒီးပှၤဖိသၣ်ခွါတဂၤန့ၣ်, ဒီးစံးပှၤကအိၣ်ဆိးဝဲလၢယရူၤၡလ့ၣ်အပူၤ, ဒ်လၢသဝီလၢအခိၣ်ဒူတအိၣ်ဘၣ်အသိး, လၢပှၤကညီဒီးဆၣ်ဖိကီၢ်ဖိအဒၢဂီၢ်မုၢ်လၢအသးကံၢ်ပူၤအဃိလီၤ. ဒီးယွၤစံးဝဲဒၣ်, ယဲဒၣ်အံၤ ယကကဲထီၣ်အခိၣ်ဒူ မ့ၢ်အိၣ်ဝးတရံးအီၤ, ဒီးယကကဲထီၣ်တၢ်လၤကပီၤအသးကံၢ် မ့ၢ်ဘၣ်အကွဲးလၢကလၤဝါကျိာ်တခါအံၤ လီၤဆီဘၣ်ယၤနီၤ. ဖဲအံၤန့ၣ်လၢကလၤဝါကျိာ်ဒ်န့ၣ် အကွဲးဒၣ်လၢ Zephaniah, အီ တမ့ၢ်စကၤရံယၤဘၣ်နီၤ, စကၤရံယၤတမ့ၢ်ဘၣ်နီၤ, Zephaniah နီၤ. Zephaniah န့ၣ် Zephaniah ယဃ့စက့လးနီၤ, အီ Zephaniah လံ, Zephaniah အဆၢဒိၣ် 2 နီၤ, အဆၢဖိ 4 ဒီးတုၤလၢ 7 နီၤ, အတဲဝဲဒၣ် Gaza အဂ့ၢ်မ့ၢ်နီၤ. အဃိန့ၣ် ယအဲၣ်ဒိးဖးဝဲဒၣ်ဖဲအံၤန့ၣ် တဲဝဲဒၣ်, အဂ့ၢ်ဒ်အံၤ, ပှၤကလဲၤသဒၣ် Gaza နီၤ, ပှၤကလဲၤသဒၣ် Gaza စံးတၢ်န့ၣ် ပှၤကဟးထီၣ်လၢ Gaza ပူၤနီၤ. အဃိန့ၣ် ခဲခဲအံၤဒၣ်ဝဲ Gaza တၢ်ဒုးတၢ်ယၤဝဲန့ၣ်န့ၣ်နီၤ, ပှၤအိၣ်လၢ Gaza Palestine လၢအိၣ်လၢ Gaza သ့ၣ်တဖၣ်နီၤ, ပှၤဖလံးတံၣ်ဖိနီၤ, ပှၤအဝဲန့ၣ် ဖလ့စသးဖိနီၤ, လၢအမ့ၢ်ဝဲဒၣ်တၢ်တမံၤဃီလၢ ပကိးလၢ Palestine လၢမုၢ်မဆါတနံၤညါအံၤန့ၣ်နီၤ, အဝဲသ့ၣ်ဘၣ်ဟးထီၣ်ဝဲဒၣ်နီၤ. ဒီး Ashkelon နီၤ, Ashkelon န့ၣ်မ့ၢ်စ့ၢ်ကီးဒၣ်တၢ်လီၢ်လၢအဘူးဝဲဒၣ်ဒီး Gaza ဖဲန့ၣ်လီၤ. ကကဲထီၣ်တၢ်အိၣ်သယုၢ်လီၤ. တၢ်ကဟီထီၣ်ကွံာ် Ashdod လၢမုၢ်ထူၣ်, ဒီးတၢ်ကထဲးထီၣ်ကွံာ် Hebron လီၤ. ပှၤကရံၣ်သးဖိတကလုာ် ပှၤအိၣ်ဆိးဝဲလၢပီၣ်လဲၣ်နံၤန့ၣ် ဘၣ်အဖှီၣ်လီၤနီၤ. အဃိန့ၣ် ကွၢ်စၢ်လၢ Gaza ဖဲန့ၣ်န့ၣ် အိၣ်ဝဲဒၣ်လၢပီၣ်လဲၣ်နံၤလီၤ မ့ၢ်ဧါနီၤ. ဖဲန့ၣ်တဲဒၣ်လၢပှၤအိၣ်လၢပီၣ်လဲၣ်နံၤန့ၣ် ဘၣ်ဝဲဒၣ်အဖှီၣ်လီၤ. ဒီး ပီၣ်လဲၣ်နံၤန့ၣ် ဘၣ်အဖှီၣ်လီၤ. ပှၤဖလ့စသးဖိအကီၢ်နီၤ, Palestine နီၤ, ဖလ့စသးဖိအကီၢ် ကနၣ်ဟး ကနၤဧၢ, ယွၤကလုၢ်ထီဒါသုလီၤ. ယကမၤဟးဂီၤနၤတုၤ ပှၤအိၣ်ဆိးဝဲလၢနပူၤတအိၣ်ဘၣ်နီတဂၤဘၣ်. ပှၤအိၣ်ဆိးလၢ Gaza ပူၤတုၤလၢအတအိၣ်လၢၤနီတဂၤဘၣ်, ဒီးပီၣ်လဲၣ်နံၤကကဲထီၣ်တၢ်အီၣ်ဆၣ်လီၤ, ဒီးကမါလၢပှၤကွၢ်သိအဂီၢ်, ဒီးတၢ်ကကရၢလၢသိဒီးမဲာ်တဲးလဲးတဖၣ်အဂီၢ်လီၤ. ဒီးတၢ်ဃၢၤန့ၣ်ကအိၣ်လၢယူဒၤပှၤဟံၣ်ဖိလၢအအိၣ်လီၤတဲာ်အဂီၢ်လီၤ. ကဒုးအီၣ်ဆၣ်ဖဲန့ၣ် ကမံလီၤလၢမုၢ်ဟါလၢအၤၡက့လိာ်အဟံၣ်ပူၤလီၤ. အဂ့ၢ်ဒ်အံၤ, ယွၤကစၢ်အိၣ်သကိးအီၤ, ဒီးဒုးဟဲက့ၤအီၤလၢ အလဲၤကဲကုၢ်လီၤ. အဃိသတးန့ၣ်နီၤ ဖဲအံၤန့ၣ် လီၤစဲးဝံၤစၢ်ဒိၣ်မးနီၤ, လၢလံာ်စီဆှံန့ၣ် ကွဲးဃာ်ဝဲဒၣ်လၢ Gaza တဝဲန့ၣ် ကကဲထီၣ်ဝဲဒၣ်ဒ်သိး တၢ်လီၢ်အိၣ်သယုၢ်နီၤ, စံးတၢ်န့ၣ် ပှၤတအိၣ်လၢၤဘၣ် ကကဲထီၣ်ဝဲဒၣ်ဒ်သိး တၢ်လၢ Gaza န့ၣ် အိၣ်ဒၣ်လၢပီၣ်လဲၣ်ကၢၢ်နံၤမ့ၢ်နီၤ, အဃိန့ၣ် ပမ့ၢ်တဲလၢပှၤဒီးတမ့ၢ်ဘၣ်, နာ်က့ကအိၣ်သယုၢ် စံးတၢ်န့ၣ် ခူဝ့ၢ်တဝဲန့ၣ် တအိၣ်လၢၤဘၣ်နီၤ, အဃိသတးန့ၣ် မ့ၢ်တၢ်ဝဲအံၤကကဲထီၣ်သပှၢ်တၢၢ်ဧါနီၤ, ပတသ့ၣ်ညါဘၣ်, အဝဲန့ၣ်မ့ၢ်ဝဲဒၣ်လံာ်စီဆှံတၢ်ကွဲး ဖဲလၢယဖးဝဲဒၣ်တၢ်အိၣ်သးခဲခဲအံၤအီၤဒ်န့ၣ်နီၤ, အဝဲ ယအဲၣ်ဒိးသ့ၣ်ညါဝဲဒၣ်လၢလံာ်စီဆှံကွဲးဒ်လဲၣ်, ဒီးလံာ်စီဆှံကွဲးဝဲဒၣ်အိၣ်ဒံးဝဲဒၣ်အါမးဘၣ်ဃးလၢ အဝဲန့ၣ် Palestine ဒီးအံၣ်စရ့လးအဂ့ၢ်နီၤ, နမ့ၢ်ကွၢ်လၢ ဝံစဖၤနယၤမ့ၢ်ဂ့ၤ, ဒီးယဃံးစက့လးမ့ၢ်ဂ့ၤ, ဖဲန့ၣ်နီၤ နကထံၣ်ဘၣ်ဝဲဒၣ်ဒီဒူၣ်လီၤ. ဒီးခဲအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢ တၢ်သးဟ့လၢအံၣ်စရ့လး Palestine အဘၢၣ်စၢၤတဝဲန့ၣ်နီၤ, အါထီၣ်နီၤ အယိာ်ထီၣ်ဝဲဒၣ်နီၤ bitterness နီၤ, bitterness စံးတၢ်န့ၣ်နီၤ တၢ်ခးနီၤ, တၢ်လၢအခးန့ၣ် ဘၣ်ထွဲဒီးတၢ်သးဟ့မ့ၢ်ဧါနီၤ, ယိာ်ထီၣ်ဝဲဒၣ်နီၤ, စးထီၣ်ဝဲဒၣ်လၢ Hamas တဝဲန့ၣ် နုာ်လီၤဒုးဝဲဒၣ်အဝဲန့ၣ် တၢ်န့ၣ်လီၤ. ဒီးဖဲအံၤန့ၣ် တၢ်ထံၣ်န့ၣ်လီၤဖးဝဲဒၣ်နီၤ, တၢ်ထံၣ်န့ၣ်လီၤဖးဝဲဒၣ်, ဘၣ်မနုၤဃိလဲၣ်နီၤ, ဖဲလၢတၢ်ဒုးတၢ်ယၤခဲအံၤလၢ Gaza တဝဲန့ၣ်နီၤ, ပှၤသံဝဲဒၣ်ဒီဒူၣ်ဒီထၢမးလီၤနီၤ, ဖိသၣ်သ့ၣ်တဖၣ်နီၤ, ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ဟးဂူာ်ဟးဂီၤဝဲဒၣ်နီၤ, တုၤဒၣ်လဲာ်လၢလီၤဂာ်လၢပှၤအိၣ်တသ့လၢၤဝဲဒၣ်ဘၣ်နီၤ, နကွၢ်နီၤ တၢ်လီၢ်သ့ၣ်တဖၣ်အံၤဒီး နထံၣ်ဘၣ်ဝဲဒၣ်နီၤ ဖိဒံဖိသၣ်သ့ၣ်တဖၣ် တနီၤန့ၣ် အမိၢ်ပၢ်သံ, တနီၤန့ၣ်ဘၣ်မ့ၣ်ပိၢ်နီၤ, ပထံၣ်ဒၣ်တၢ်ဂီၤသ့ၣ်တဖၣ်န့ၣ်နီၤ လီၤသးကညီၤဒိၣ်မးနီၤ, နကွၢ်ဝဲဒၣ်နီၤ, အဝဲအံၤန့ၣ် Gaza ခဲခဲအံၤနီၤ, Gaza ခဲအံၤန့ၣ်နီၤ ဟးဂူာ်ဟးဂီၤလၢနီၤ, ဒီးဖဲဖဲအံၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဆၢကတီၢ်နီၤ, တၢ်သးဟ့လၢ Palestine နီၤ, အဝဲန့ၣ်ဒီးအံၣ်စရ့လးအဘၢၣ်စၢၤစ့ၢ်ကီးန့ၣ် အါထီၣ်ဝဲဒၣ်နီၤ, ဒီးဖဲဖဲအံၤန့ၣ် Palestine သ့ၣ်တဖၣ်န့ၣ် အဝဲသ့ၣ်တဖၣ် support ဝဲဒၣ် Hamas လီၤနီၤ, Hamas လၢအဟဲနုာ်လီၤဒီး မၤတရီတပါမၤသံမၤဂီၤဝဲဒၣ် ပှၤအံၣ်စရ့လးဖိနီၤ, လၢအဒုးစးထီၣ်ဝဲဒၣ်တၢ်ဒုးတၢ်ယၤလၢအလီၤသအုးသပှီၤဖးဒိၣ်ဝဲအံၤ လၢပှၤလၢဟီၣ်ခိၣ်ချၢတဝဲန့ၣ် ဆ့ၣ်နီၤကွၢ်ဝဲဒၣ်နီၤ, လၢ 3 လါတီၢ်ပူၤဝဲအံၤန့ၣ်နီၤ, တၢ်ဒုးတၢ်ယၤဝဲအံၤန့ၣ် စးထီၣ်ဝဲဒၣ်လၢ Hamas ဘၣ်ဆၣ်ဒီးနီၤ ပှၤ Palestine ဖိသ့ၣ်တဖၣ်န့ၣ် support ဝဲဒၣ် Hamas လီၤနီၤ, အဃိန့ၣ်နီၤ တၢ်ဒုးတၢ်ယၤထီၣ်ဘးဝဲဒၣ် 3 လါလံနီၤ, ဒီးတၢ်ဒုးတၢ်ယၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢအခွဲးထီၣ်က့ၤဝဲဒၣ်နီၤ တၢ်ပူၤလီၢ်လၢအပူၤကွံာ်နီၤ, အဃိန့ၣ်နီၤ မ့ၢ်ဘၣ်တဲန့ၣ် အံၣ်စရ့လးဒီး Palestine အတၢ်ဘၣ်ထွဲန့ၣ်နီၤ အိၣ်ဝဲဒၣ်လၢအနံၣ်လၢအဆံသ့ၣ်တဖၣ်မးတကးဘၣ်, ပမ့ၢ်ဘၣ်တဲန့ၣ် အနံၣ်လၢအကထိန့ၣ် ပတဲဝဲဒၣ်သ့နီၤ, ဘၣ်မနုၤဃိလဲၣ် နမ့ၢ်ကွၢ်ဒၣ်လၢလံာ်စီဆှံအတၢ်ပာ်ဖျါန့ၣ် အိၣ်ဝဲဒၣ်လၢအနံၣ်လၢအကထိ, ဒီးလီၤဂာ်ဝဲဒၣ်လၢတၢ်ပူၤလီၢ်နီၤ, လီၤဂာ်ဝဲဒၣ်လၢ cancer တခါလၢအမံဒီးပၢၢ်ထီၣ်နီၤ, နဆိကမိၣ်လၢကဘျါတဘျါဘၣ်ဒီး ဟဲပၢၢ်ထီၣ်က့ၤဝဲဒၣ်ဒ်န့ၣ်န့ၣ်လီၤနီၤ, ဒီးဖဲဖဲအံၤန့ၣ် တၢ်ဒုးတၢ်ယၤဝဲအံၤဆၢကတီၢ်နီၤ, ဘၣ်မနုၤဃိလဲၣ်နီၤ, ပှၤလၢအအိၣ်ဝဲဒၣ်လၢအံၣ်စရ့လးပူၤသ့ၣ်တဖၣ်မ့ၢ်ဂ့ၤနီၤ, တၢ်သံကွၢ်ဝဲဒၣ်အဝဲသ့ၣ်တၢ်ပာ်သးလၢ Palestine ဖိအဖီခိၣ်နီၤ, ပှၤဖလ့စသးဖိအဖီခိၣ်, ဒ်န့ၣ်အသိးပှၤဖလ့စသးစ့ၢ်ကီးန့ၣ်နီၤ, ပှၤသံကွၢ်ဝဲဒၣ်တၢ်ပာ်သးစ့ၢ်ကီးန့ၣ်လီၤနီၤ. ဒီးလၢလါအီးကထိဘၢၣ် 7 သီ လၢ Hamas ဟဲနုာ်လီၤဒီးမၤသံမၤဂီၤဝဲဒၣ် ပှၤအံၣ်စရ့လးဖိအဂၤ 1200 လၢကလံၤထံးအံၣ်စရ့လးနီၤ, Southern Israel ဖဲန့ၣ်ဒၣ်ဝဲန့ၣ်နီၤ, ဒီးက့ၤဖီၣ်ဝဲဒၣ်ပှၤအဂၤ 240 ပျၢ်လီၤဝဲဒၣ် ဒီးတနီၤလံအိၣ်တ့ၢ်ဒံးဝဲဒၣ်အဂၤ 100 ဒံး. ဖဲအံၤဆၢကတီၢ်န့ၣ်နီၤ, တၢ်ဒုးတၢ်ယၤဆူၣ်ဝဲဒၣ်လၢ Gaza ပူၤ, အံၣ်စရ့လးသုးမုၢ်ဒၣ်ဝဲနီၤ, လၢတၢ်ဒုးစးထီၣ်တလါဝံၤထဲန့ၣ်ဃၣ်ဃၣ်န့ၣ် အဝဲသ့ၣ်နုာ်လီၤဝဲဒၣ်နီၤ, ဒီးလၢတၢ်ပညိၣ်လၢကမၤဟးဂီၤကွံာ် ကမၤလီၤပှီၢ်ကွံာ်ဝဲဒၣ်နီၤ, Hamas အခိၣ်သ့ၣ်ခဲလၢာ်ခဲဆ့လၢအအိၣ်ဝဲဒၣ်လၢ Gaza ပူၤဖဲန့ၣ်န့ၣ်လီၤနီၤ. ဒီးဖဲန့ၣ်နီၤ, တၢ်ဒုးတၢ်ယၤဝဲအံၤန့ၣ် မၤသံဝဲဒၣ်ပှၤဖလ့စသးဖိန့ၣ် အဂၤန့ၣ် 23000 လံ, 23000 လံနီၤ. ဒီးလၢ Gaza ဖဲန့ၣ်န့ၣ် ပှၤအိၣ်ဝဲဒၣ် 203,000 တဝဲနီၤ, ပှၤသံဝဲဒၣ် 230,000 ဃၣ်ဃၣ်လံနီၤ. ဒီးအပူၤကွံာ်တနွံန့ၣ်နီၤ တၢ်မၤဝဲဒၣ်နီၤ poll နီၤ, အဝဲန့ၣ်တၢ်ထၢဝဲဒၣ်တၢ်ဖးမ့ၢ်နီၤ လၢ Israel Democracy Institute နီၤ IDI တဝဲ, ဒီးအဝဲသ့ၣ်ထံၣ်ဝဲဒၣ်လၢနီၤ two third of Israel နီၤ, ပှၤအံၣ်စရ့လးဖိ ခံပူသၢပူတဝဲန့ၣ်နီၤ အဝဲသ့ၣ် တအဲၣ်ဒိးဝဲဒၣ်လၢ တၢ်ဒုးတၢ်ယၤတဝဲန့ၣ် ကဘၣ်ပတုာ်ဘၣ်နီၤ, တၢ်ဒုးတၢ်ယၤတဝဲန့ၣ် ကဘၣ်ပတုာ်ဘၣ်. အမဲရကၤတဝဲဒီးထံဂုၤကီၢ်ဂၤတဝဲန့ၣ် ဆီၣ်သနံးအဝဲသ့ၣ်နီၤ လၢကပတုာ်ဝဲဒၣ်တၢ်ဒုးတၢ်ယၤလီၤ. ဘၣ်ဆၣ်ဒီးနီၤ ပှၤအံၣ်စရ့လးဖိခံပူသၢပူတဝဲန့ၣ်နီၤ အဝဲသ့ၣ်တအဲၣ်ဒိးဝဲဒၣ်လၢ ပကတဲဘၣ်မးနီၤ တဝးဘျဲၣ်နီၤ တအဲၣ်ဒိးဝဲဒၣ်လၢ တၢ်ဒုးတၢ်ယၤပတုာ်ဘၣ်. ဘၣ်မနုၤဃိလဲၣ် အတဲဝဲဒၣ်လၢနီၤ ပှၤလၢအဲၣ်ဒိးထံၣ်ဝဲဒၣ်လၢတၢ်မၤသးလၢ Gaza န့ၣ်နီၤ ကွၢ်ဝဲဒၣ်လၢ internet ဖီခိၣ်ဒီးထံၣ်ဝဲဒၣ်ခဲလၢာ်လီၤ. စံးတၢ်န့ၣ် ပဝဲလၢအတအိၣ်ဝဲဒၣ်လၢအံၣ်စရ့လးအပူၤသ့ၣ်တဖၣ် ပအိၣ်လၢထံဂုၤကီၢ်ဂၤန့ၣ် Gaza တဝဲန့ၣ် တၢ်ဒုးတၢ်ယၤဆူၣ်ဒ်လဲၣ်, တၢ်ဟးဂူာ်ဟးဂီၤအိၣ်ဒ်လဲၣ်, ပှၤသံဒ်လဲၣ်န့ၣ် ပထံၣ်ဘၣ်ဝဲဒၣ်လီၤနီၤ. လၢ internet ပူၤန့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤ. ဘၣ်ဆၣ်ဒီးပှၤအံၣ်စရ့လးဖိတဲဝဲဒၣ်လၢနီၤ တၢ်လၢအကဲထီၣ်လၢအဝဲသ့ၣ်အဟံၣ်ပူၤဒီးအဒၢခါပူၤန့ၣ်နီၤ ပှၤတထံၣ်ဝဲဒၣ်ဘၣ်, ဟီၣ်ခိၣ်ဒီဘ့ၣ်တထံၣ်ဝဲဒၣ်ဘၣ်နီၤ. စးထီၣ်ဝဲဒၣ်လၢအဝဲန့ၣ် လါ October 7 သီ ဖဲလၢ Hamas တဝဲန့ၣ် ဟဲနုာ်လီၤ ဒီးမၤတရီတပါမၤသံမၤဂီၤအဆၢကတီၢ်န့ၣ် အဝဲသ့ၣ်တဲဒၣ်လၢ ပှၤလၢ Gaza သ့ၣ်တဖၣ်န့ၣ် သူၣ်ခုသးခုဝဲဒၣ်, ဒီးအဝဲသ့ၣ်တဖၣ် celebrate ဝဲဒၣ်, မၤမူမၤပွဲဝဲဒၣ်ဒီး သူၣ်ခုသးခုဝဲဒၣ်လၢအံၣ်စရ့လးအတၢ်တူၢ်ဘၣ်, အံၣ်စရ့လးအတၢ်မၤသံမၤဂီၤနီၤ, အတၢ်ဘၣ်တူၢ် တၢ်မၤသံမၤဂီၤဒီးတၢ်မၤတရီတပါန့ၣ်နီၤ ပှၤလၢ Gaza သ့ၣ်တဖၣ်န့ၣ် သးခုဝဲဒၣ်. အဃိန့ၣ် ပှၤအံၣ်စရ့လးဖိတဲဝဲဒၣ်လၢနီၤ ခီဖျိလၢနီၤ တၢ်ကဲထီၣ်ဝဲအံၤန့ၣ်နီၤ ပှၤအိၣ်လၢဟီၣ်ခိၣ်ဒီဘ့ၣ်လၢအဆီၣ်ထွဲဝဲဒၣ် လီၤဆီဒၣ် Muslim လၢအဆီၣ်ထွဲ Hamas သ့ၣ်တဖၣ်န့ၣ် သူၣ်ခုသးခုဝဲဒၣ်အဃိန့ၣ်နီၤ ကဲဝဲဒၣ်တၢ်ဘၣ်ဒိဘၣ်ထံးလၢအံၣ်စရ့လးသ့ၣ်တဖၣ် အတၢ်တူၢ်ဘၣ်တဝဲန့ၣ်နီၤ ပှၤတထံၣ်ဝဲဒၣ်ဘၣ်န့ၣ်လီၤ. ဒီး နမ့ၢ်ကွၢ်ဝဲဒၣ်လၢနီၤ Old City နီၤ ဝ့ၢ်လီၢ်လံၤလၢ sorry နီၤ ကိးအမံၤစးထီၣ်လၢထံးနီၤ Zafir နီၤ Zafir Burqa ဖဲန့ၣ်န့ၣ်နီၤ နမ့ၢ်ကွၢ်ဝဲဒၣ်နီၤ ပှၤလၢအကထိသ့ၣ်တဖၣ်နီၤ လၢအဘၣ်ဃ့ၢ်ထီၣ်ကွံာ်ဝဲဒၣ် လၢ Hamas ဟဲနုာ်လီၤမၤသံမၤဂီၤအဝဲသ့ၣ်န့ၣ်နီၤ တုၤလၢခဲအံၤနီၤ 3 လါတီၢ်ပူၤန့ၣ် တက့ၤဘၣ်လၢအဟံၣ်ဃီဘၣ် က့ၤတဘူၣ်ဘၣ်န့ၣ် အိၣ်ဒံးဝဲဒၣ်ဒ်နီၤ တၢ်တူၢ်ဘၣ်လၢနီၢ်သးနီၤ တၢ်တူၢ်ဘၣ်န့ၣ်နီၤ ယိာ်ဝဲဒၣ်ဒိၣ်မးနီၤ ဒီးတဲဝဲဒၣ်နီၤ အဝဲအံၤန့ၣ်နီၤ ကမ့ၢ်ဝဲဒၣ်တၢ်လၢပှၤကိးဂၤဒဲးကနၢ်ပၢၢ်ဝဲဒၣ်လၢတၢ်ကဲထီၣ်ဒၣ်လၢလါ October 7 သီဝဲန့ၣ်နီၤ တၢ်မၤသံမၤဂီၤဒီးတၢ်မၤဘၣ်ဒိဘၣ်ထံးမၤတရီတပါဒၣ် ပှၤအံၣ်စရ့လးဖိန့ၣ်နီၤ တၢ်တူၢ်ဘၣ်ဝဲန့ၣ်တဘျါဒံးဘၣ် ပှၤတနီၤနီၤန့ၣ်နီၤ လီၤဂာ်ဝဲဒၣ်ဒ်သိးအပူၤလီၢ်ဝဲန့ၣ် တဘျါဒံးဘၣ် ဘၣ်လ့ၣ်လီၤက့ၤဝဲဒၣ်ဒ်လီၤ. စံးတၢ်န့ၣ် ပူၤလီၢ်ဝဲန့ၣ် အိၣ်ဒံးဝဲဒၣ်ဒ်လီၤနီၤ. တဲဒၣ်လၢနီၤ ပှၤအံၣ်စရ့လးဖိတဲဒၣ်လၢ ပကဘၣ်အိၣ်ဒီးတၢ်မၤနၢၤ ပကဘၣ် အဝဲန့ၣ်မၤန့ၢ်ဝဲဒၣ်ပှၤလၢနီၤ အမၤတရီတပါပှၤဒီးအမၤသံမၤဂီၤပှၤနီၤ ဒီးပကဘၣ်မၤဟးဂီၤကွံာ်အဝဲသ့ၣ် အန့ၣ်မးန့ၣ်နီၤ peace နီၤ တၢ်မုာ်တၢ်ခုၣ်တဝဲန့ၣ် ကအိၣ်ဝဲဒၣ်န့ၣ်လီၤနီၤ. ဝဲန့ၣ်ပှၤအံၣ်စရ့လးဖိတဝဲ အဝဲသ့ၣ်အတၢ်တူၢ်ဘၣ်ဝဲဒၣ်ဒ်န့ၣ်န့ၣ်လီၤနီၤ. ဒီးနမ့ၢ်ကွၢ်ဒၣ်လၢ Old City နီၤ ဝ့ၢ်လီၢ်လံၤတဝဲ ဖဲန့ၣ်န့ၣ် Palestine နီၤ Palestinian နီၤ ပှၤပလ့းစတၢ်ဖိသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးလၢမုၢ်ထီၣ်ယရူၤၡလ့ၣ်ဖဲန့ၣ်စ့ၢ်ကီး ဒီးအဝဲသ့ၣ်တဖၣ်န့ၣ်နီၤ တူၢ်ဘၣ်ဝဲဒၣ်လၢအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဘၣ်တၢ် control ဃာ်ဝဲဒၣ် အဝဲသ့ၣ်တဲဝဲဒၣ်လၢနီၤ social media post န့ၣ် ဘၣ်တၢ် monitor ဝဲဒၣ်လၢ အံၣ်စရ့လးသုးမုၢ်ဒၣ်ဝဲ အံၣ်စရ့လးပဒိၣ်ဒၣ်ဝဲနီၤ ဒီး ဘၣ်ဆၣ်ဒီးတဲဒၣ်လၢပှၤကိးဂၤဒဲးလၢအသ့ၣ်ညါတဝဲန့ၣ်နီၤ ကွၢ်ဝဲဒၣ်တၢ်ဒုးတၢ်ယၤကဲထီၣ်ဝဲအဂ့ၢ်ဝဲအံၤ 1 မံးနံးဝံၤ 1 မံးနံးနီၤ စံးတၢ်န့ၣ် တၢ်ဒုးတၢ်ယၤကဲထီၣ်တဆီတဆီန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ပကတဲတၢ်လဲၣ် ကွၢ်ဝဲဒၣ်လီၤ ထံၣ်ဝဲဒၣ်လီၤလၢ social media ပူၤလီၤနီၤ ဒီးတဲဝဲဒၣ်အဝဲသ့ၣ်တနာ်ဝဲဒၣ်လၢ ပှၤအံၣ်စရ့လးဖိ ပှၤအံၣ်စရ့လးအပဒိၣ်သ့ၣ်တဖၣ်တဲဝဲဒၣ်လၢ Hamas ဟဲနုာ်လီၤမၤသံမၤဂီၤတၢ်လၢ လါ October 7 သီန့ၣ် အဝဲသ့ၣ်တနာ်ဝဲဒၣ်ဘၣ်. အဃိသတးန့ၣ် ဒီပုၢ်ဝဲၢ်နီၤ တၢ်ဂ့ၢ်ကီတမံၤန့ၣ်နီၤ ပှၤလၢအဆီၣ်ထွဲဝဲဒၣ် Hamas သ့ၣ်တဖၣ်န့ၣ်နီၤ အမဲာ်ချံဘျီၣ်ဝဲဒၣ်လၢတၢ်မ့ၢ်တၢ်တီ အဝဲသ့ၣ်တနာ်ဝဲဒၣ်လၢတ တၢ်ကဲထီၣ်သးန့ၣ် မ့ၢ်အမ့ၢ်အတီဘၣ်. ဘၣ်ဆၣ်ဒီးပထံၣ်ဝဲဒၣ်ကိးဂၤဒဲးလီၤနီၤ music festival ဝဲန့ၣ်နီၤ ပှၤက့ၤဖီၣ်ပှၤဂၤ 240 ညါ, ဒီးပှၤမၤသံမၤဂီၤပှၤနီၤ ပှၤဒိးတဲာ်ဝဲဒၣ်ပိာ်မုၣ်ပိာ်မၢၤန့ၣ် ပှၤမၤတရီတပါလၢပှၤမဲာ်ညါနီၤ Hamas သ့ၣ်တဖၣ်န့ၣ် မၤတရီတပါပှၤလၢအဂၤသ့ၣ် တမ့ၢ်တဂၤခံဂၤဘၣ်, ဒီဒူၣ် gang rape ဝဲဒၣ်ပှၤသ့ၣ်တဖၣ်န့ၣ် တကးဒံးဘၣ်န့ၣ်နီၤ အဝဲသ့ၣ် celebrate ဝဲဒၣ်နီၤ လၢအံၤန့ၣ် အဝဲသ့ၣ်ဒွဲၣ်အူထီၣ်တၢ် အဝဲသ့ၣ်မၤန့ၢ်ဝဲဒၣ်နီၤ ပှၤတၢ်စုကဝဲၤသ့ၣ်ဒီး celebrate ဝဲဒၣ်နီၤ အဝဲန့ၣ်မ့ၢ်ဒၣ်သၢသ့ၣ်လီၤ. ဘၣ်ဆၣ်ဒီးနီၤ ပှၤ Palestine ဖိသ့ၣ်တဖၣ်န့ၣ် အဝဲသ့ၣ်တနာ်ဝဲဒၣ်လၢ Hamas သ့ၣ်တဖၣ်မၤဝဲဒၣ်တၢ်ဒ်န့ၣ်ဘၣ် လၢလါ October 7 သီန့ၣ် အဝဲသ့ၣ်နာ်ဝဲဒၣ်လၢ Hamas သ့ၣ်တဖၣ်န့ၣ် မ့ၢ်ဝဲဒၣ်အပှၤဒူပှၤဃိ လၢအလဲၤနုာ်လီၤ ဒီးမၤကၣ်ဂ့ၤဝဲဒၣ်အံၣ်စရ့လးလၢအမၤဃံးဝဲဒၣ်အဝဲသ့ၣ်လၢအနံၣ်လၢအဆံးသ့ၣ်တဖၣ် ဘၣ်မနုၤဃိလဲၣ်နီၤ စးထီၣ်ဝဲဒၣ်လၢတၢ်သူၣ်ထီၣ်ဝဲဒၣ်အံၣ်စရ့လးကီၢ်န့ၣ် သၢခံသၢခီဖျိလၢ Arab အဘီမုၢ်သ့ၣ်တဖၣ်န့ၣ် တတူၢ်လိာ်ဝဲဒၣ်အဃိန့ၣ် တၢ်ဒုးကဲထီၣ်ဝဲဒၣ်နီၤ တၢ်ပူထီၣ်လီထီၣ်မ့ၢ်နီၤ အခီၣ်ထံးန့ၣ်တဘျီဃီ ဘျီဒ်န့ၣ်နီၤ တဆီဘၣ်ဆီအံၣ်စရ့လးန့ၣ် ကဘၣ်ဒုးဝဲဒၣ် ကဘၣ်ဒုးဝဲဒၣ်ဒ်သိးအတၢ်မံၤတၢ်ဝဲအံၤနီၤ အဆၢထၢၣ်အိၣ်ဝဲဒၣ်ကသ့အဂီၢ် အထံကီၢ်ဝဲဒၣ်အမံၤကအိၣ်ဝဲဒၣ်အဂီၢ်နီၤ အဃိန့ၣ် အဝဲသ့ၣ်ဒုးဝဲဒၣ်တၢ်ဒီးနီၤ ထီဘိန့ၣ် အဝဲသ့ၣ်အါတက့ၢ်မၤနၢၤဝဲဒၣ်တၢ် ဖဲန့ၣ်န့ၣ် control ဝဲဒၣ်တၢ်မ့ၢ်နီၤ control ဝဲဒၣ်တၢ်လီၢ်တၢ်ကျဲသ့ၣ်န့ၣ် လၢ West Bank န့ၣ် အိၣ်ကဲဝဲဒၣ် occupy နီၤ occupy စံးတၢ်န့ၣ် အိၣ်ဝဲဒၣ်လၢအံၣ်စရ့လးတၢ်ပၢဖီလာ် မ့မ့ၢ်လၢ Gaza န့ၣ်နီၤ စးထီၣ်ဝဲဒၣ်လၢ 2005 န့ၣ် ဘၣ်ယၤ 2005 နီၤ အဝဲန့ၣ် Hamas ပၢဝဲဒၣ်နီၤ စးထီၣ်လၢနံၣ်လံၤလံၤန့ၣ်နီၤ Gaza တဝဲန့ၣ် တၢ် restrict ဝဲဒၣ်နီၤ restrict ဝဲဒၣ် ဖဲအံၤန့ၣ် ပှၤ Palestine ဖိသ့ၣ်တဖၣ်နီၤ သ့ၣ်တဲဒၣ်လၢ ပှၤအိၣ်လၢ Gaza သ့ၣ်တဖၣ်န့ၣ်နီၤ လီၤဂာ်ဝဲဒၣ်လၢအဘၣ်အိၣ်ဝဲဒၣ်လၢတၢ်ဒုးဃၣ်လီၢ်နီၤ ခီဖျိလၢအဝဲန့ၣ် အံၣ်စရ့လးအပဒိၣ်တဝဲနီၤ မၤဃံးဝဲဒၣ်တၢ်နီၤ ဒီးအဝဲသ့ၣ်နုာ်လီၤဟးထီၣ်တညီဘၣ်. ဘၣ်ဆၣ်ဒီးဒီပုၢ်ဝဲၢ်နဘၣ်သ့ၣ်ညါစ့ၢ်ကီးနီၤ ပှၤအိၣ်လၢ Gaza သ့ၣ်တဖၣ်န့ၣ် ဟဲနုာ်လီၤမၤတၢ်လၢ အဝဲန့ၣ် အံၣ်စရ့လးအပူၤသ့လီၤနီၤ. ကိးနံၤဒဲးန့ၣ် ဟဲနုာ်လီၤဟးထီၣ်လီၤ လီၤဂာ်ဝဲဒၣ်ဒ်သိး Mexico ဒီးအမဲရကၤကီၢ်ဆၢလီၤ အိၣ်ဒၣ်လီၤလၢ checkpoint ဒ်န့ၣ်လီၤ. အဃိန့ၣ် ယဲယတထံၣ်လၢအံၣ်စရ့လးအတၢ်ကမၣ်ဘၣ်. ဘၣ်မနုၤအဃိလဲၣ် နဆိကမိၣ်စ့ၢ်ကီး အံၣ်စရ့လးဆံးဆံးဖိတဘ့ၣ် အိၣ်ဝဲဒၣ်လၢထံကီၢ်လၢအဝဲန့ၣ် အသးဟ့အီၤ အခၢၣ်သးနီၤ ထံကီၢ်သ့ၣ်တဖၣ်န့ၣ် တမ့ၢ်လၢအပျဲအိၣ်ဝဲဒၣ်အံၣ်စရ့လးအမုာ်ဘၣ်, ခးလီၤဝဲဒၣ်မျိာ်သၣ်န့ၣ် တပယူာ်ဃီလီၤ. အဃိသတးန့ၣ် အံၣ်စရ့လးန့ၣ် ကဘၣ်မၤစ့ၢ်ကီးဒၣ် security checkpoint နီၤ ယတထံၣ်လၢအမ့ၢ်ဝဲဒၣ်တၢ်ကမၣ်ဘၣ်. ဒ်န့ၣ်အသိးန့ၣ်နီၤ ဘၣ်မနုၤအဃိအံၣ်စရ့လးတဝဲဘၣ်သူၣ်ထီၣ်ဝဲဒၣ် ဂီၤပာ်ဒူၣ်လၢအပာ်လီၤတၢ်ဒူၣ်တၢ်ဆၢလၢ Palestine ဒီးအံၣ်စရ့လးအဘၢၣ်စၢၤလဲၣ်နီၤ. ညီနုၢ်န့ၣ် ပှၤ Palestine သ့ၣ်တဖၣ်န့ၣ် ဟဲနုာ်လီၤဒီးမၤဝဲဒၣ်အသ့ၣ်ခါ ဗုံးခွဲ နီၤ အဝဲသ့ၣ် ကၤထီၣ်ဝဲဒၣ်ဆ့ကၤလၢမ့ၣ်ပိၢ်ဒီးဟဲနုာ်လီၤဝဲဒၣ်လၢပှၤကမျၢၢ်အကျါနီၤ မၤသံမၤဂီၤဒၣ်ကန့ၣ် အဃိန့ၣ်နီၤ နပာ်ဒံးပာ်ကမၣ်ဝဲဒၣ်အံၣ်စရ့လးတသ့လၢ အဝဲန့ၣ် အမၤဝဲဒၣ်တၢ်ဘံၣ်တၢ်ဘၢလၢအထံကီၢ်အဂီၢ်ဘၣ်မ့ၢ်ဧါနီၤ. ဘၣ်မနုၤဃိလဲၣ် နၤဂ့ၤယၤဂ့ၤ ပမ့ၢ်ကဲထံကီၢ်ပဒိၣ်ပပှၢ်ဒီး ပထံကီၢ်ဝဲအံၤ တၢ်မ့ၢ်ဒုးဝဲအီၤကိးနံၤဒဲးန့ၣ်နီၤ ပသူၣ်ထီၣ်ဂီၤပာ်ဒူၣ်မးန့ၣ် တကးဒံးဘၣ်နီၤ ပှၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ပမၤသံအီၤခဲလၢာ်နီၤ ထဲန့ၣ်ပတီၢ်ညါမ့ၢ်နီၤ. ဘၣ်ဆၣ်ဒီးနီၤ ယအဲၣ်ဒိးစံးတၢ်န့ၣ်နီၤ အံၣ်စရ့လးမၤဝဲဒၣ်တၢ်န့ၣ်လၢအကြၢးမၤဝဲဒၣ်အဖီခိၣ်လီၤ. ဒီးတၢ်ဒုးတၢ်ယၤလၢအကဲထီၣ်တဘျီအံၤန့ၣ်နီၤ ယကွၢ်ဝဲဒၣ်ပှၤ Gaza ဖိဒံဖိသၣ်သ့ၣ်တဖၣ်နီၤ တၢ်သ့ၣ်တဖၣ်အံၤန့ၣ်နီၤ ယမဲာ်ထံလီၤစ့ၢ်ကီးလီၤနီၤ ယသးဘၣ်ဒိစ့ၢ်ကီးလီၤ. ဘၣ်ဆၣ်ဒီးနီၤ ပှၤလၢအစးထီၣ်တၢ်ဒုးတၢ်ယၤ ဒီးပှၤလၢအ celebrate ဝဲန့ၣ်နီၤ မ့ၢ်ပှၤသ့ၣ်တဖၣ်အံၤစ့ၢ်ကီး ဒီးဆိကမိၣ်စ့ၢ်ကီး အံၣ်စရ့လးတဝဲ အတၢ်စုကဝဲၤမ့ၢ်တအိၣ်ဘၣ်ဖုး အံၣ်စရ့လးတဝဲန့ၣ် မ့ၢ်တက့ၤဒုးဆၢဘၣ်ဖုးန့ၣ် ပှၤသ့ၣ်တဖၣ်အံၤန့ၣ် ကလဲၤနုာ်လီၤဒီးကမၤသံဝဲဒၣ်ပှၤအံၣ်စရ့လးဖိကိးဂၤဒဲးန့ၣ် ယတဲဝဲဒၣ်ဘူၣ်လီၤနီၤ. အဃိန့ၣ်တၢ်စံးဝဲဒၣ်လၢနီၤ ပှၤ Palestine ဖိ 72% တဝဲန့ၣ်နီၤ အဝဲသ့ၣ်နာ်ဝဲဒၣ်လၢနီၤ Hamas နုာ်လီၤမၤသံမၤဂီၤမၤတရီတပါဝဲဒၣ် ပှၤ Palestine ဖိလၢလါ October 7 သီန့ၣ် မ့ၢ်ဝဲဒၣ်တၢ်ဘၣ်လီၤနီၤ. အံၤ 72% ညါနီၤ အဝဲန့ၣ်တမ့ၢ်ဝဲဒၣ်တၢ်စှၤဘၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ သုတၢ်ထံၣ်အိၣ်ဝဲဒၣ်ဒ်လဲၣ်နီၤ. ခဲအံၤအီၤဒ်န့ၣ်နီၤ တၢ်သးဟ့လၢခံကပၤဒ်န့ၣ် ဆူၣ်ထီၣ်ဝဲဒၣ်လီၤ. ပှၤအံၣ်စရ့လးဖိဒ်န့ၣ်နီၤ တူၢ်ဘၣ်ဝဲဒၣ်လၢနီၤ အတၢ်မၤတရီတပါတၢ်လၢအတူၢ်ဘၣ်ဝဲအံၤန့ၣ်နီၤ ပှၤကမျၢၢ်လၢအကဲ Palestine သ့ၣ်တဖၣ်အတခဲဘၣ်. ဒီးပမ့ၢ်ဘၣ်တဲန့ၣ် အတခဲဝဲဒၣ်ဘၣ်န့ၣ် ပတဲဘူၣ်လီၤ. ဘၣ်မနုၤဃိလဲၣ်နီၤ ပအိၣ်လၢကီၢ်ပယီၤ ဒီပုၢ်ဝဲၢ် ပအိၣ်လၢကီၢ်ပယီၤန့ၣ် ပဒုးလိာ်သးဒီးမတၤလဲၣ်နီၤ တၢ်ဒုးတၢ်ယၤအိၣ်ဝဲဒၣ်လၢကလုာ်ဒူၣ်သ့ၣ်တဖၣ် ဒီးသုးမီၤစိရိၤအဘၢၣ်စၢၤမ့ၢ်ဧါ. ဘၣ်ဆၣ်ဒီး အဝဲန့ၣ် သုးမီၤစိရိၤမ့ၢ်ဟဲမၤသံဝဲဒၣ် အဝဲန့ၣ် ပှၤကမျၢၢ်နီၤ ပှၤကမျၢၢ်န့ၣ် ပှၤလၢအအိၣ်လၢ သုးမီၤစိရိၤအတၢ်ပၢဖီလာ်လၢအကဲပယီၤကလုာ်ဒူၣ်ဒၣ်လဲာ်န့ၣ် အတ celebrate ဝဲဒၣ်ဒ်အံၤဘၣ်နီၤ. ပကတဲဒ်လဲၣ်နီၤ, တၢ်သးဟ့မ့ၢ်အိၣ်ဆံးအါဆံးအါလဲၣ်ဘၣ်ဆၣ်ဒီး တၢ်သးဟ့န့ၣ်တအိၣ်ဝဲဒၣ်ထဲန့ၣ်ဘၣ်နီၤ. ဒီးအဒိနီၤ, ပဒုးဝဲဒၣ်ဒီးဒုၣ်ဒါသုးမီၤစိရိၤမ့ၢ်ဧါနီၤ, ဒီးပှၤကမျၢၢ်လၢပယီၤပှၤကမျၢၢ်တဝဲနီၤ, မ့ၢ်သံဘၣ်ဖုးန့ၣ် တမ့ၢ်လၢပက celebrate စ့ၢ်ကီးဘၣ်မ့ၢ်ဧါနီၤ. ဘၣ်မနုၤဃိ တၢ်လၢပှၤကမျၢၢ်န့ၣ် ပှၤကမျၢၢ်လီၤ. ဘၣ်ဆၣ်ဒီးနကွၢ်ဝဲဒၣ် ဖဲလၢပှၤအံၣ်စရ့လးဖိဘၣ်တူၢ်ဘၣ်ဒၣ်ဆၢကတီၢ်န့ၣ်နီၤ, မတၤနံၤကဝဲၤပြီကဒီလဲၣ်နီၤ. အဃိသတးန့ၣ်နီၤ, ပှၤသ့ၣ်တဖၣ်လၢအသးက့ၣ်နီၤ, ပှၤသ့ၣ်တဖၣ်လၢနီၤ တၢ်သးကညီၤတအိၣ်လၢအကိာ်ပူၤဘၣ်န့ၣ် အတၢ်ဆီၣ်လီၤသးတအိၣ်ဘၣ်န့ၣ်နီၤ, တၢ်ကမၤဟးဂီၤအီၤလီၤနီၤ. အဝဲန့ၣ်နီၤ, ယထံၣ်ဝဲဒၣ်ဒ်န့ၣ်နီၤ, တၢ်ကမၤဟးဂီၤဝဲဒၣ်အီၤ. အဃိန့ၣ် Hamas ဒၣ်ဝဲန့ၣ်နီၤ, အဝဲသ့ၣ်တဖၣ်န့ၣ် ခဲခဲအံၤန့ၣ် ဘၣ်တၢ်ဒုးဝဲဒၣ်အီၤနီၤ, ဒီးအဝဲန့ၣ် ဒုးဖျိးဝဲဒၣ်အီၤ ဖဲအံၤန့ၣ် အံၣ်စရ့လး အဝဲန့ၣ်အသုးမုၢ်နီၤ, IDF ပာ်ဖျါထီၣ်ဝဲဒၣ်လၢနီၤ, Hamas command in North Gaza destroy နီၤ, လၢ Gaza ကလံၤစိးတကပၤန့ၣ် Hamas အသုးဝဲၤလီၤခိၣ်သ့ၣ်အ command ခဲလၢာ်န့ၣ် တၢ်မၤဟးဂီၤခဲလၢာ်လံနီၤ. ကလံၤစိးတကပၤန့ၣ် Hamas အခိၣ်သၣ်ဃံတဘှံးလံ, အိၣ်သ့ၣ်ဒံးအမဲာ်ခံဒံးလၢကလံၤထံးတကပၤဒံးနီၤ. ဒီးဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်နီၤ အဝဲန့ၣ် ပှၤအံၣ်စရ့လးအသုးမုၢ်တဝဲနီၤ မၤသံဝဲဒၣ်နီၤ Hamas အသုးနီၤ, Hamas အသုးနီၤ, တမ့ၢ်ပှၤကမျၢၢ်ဘၣ်နီၤ, ပှၤကမျၢၢ်လီၤဆီဆီ, Hamas အသုးန့ၣ်နီၤ 8000 နီၤ လၢကလံၤစိး Gaza ဖဲန့ၣ်နီၤ, 8000 နီၤ, အဝဲသ့ၣ်ပာ်ဖျါထီၣ်ဝဲဒၣ်ဒီး ဘၣ်သ့ၣ်သ့ၣ်အါန့ၢ်ဒံးအန့ၣ်နီၤ, ဘၣ်သ့ၣ်သ့ၣ်ကၠီကဲပတဲဘၣ်ဘၣ်, ဘၣ်ဆၣ်ဒီးနီၤ ယဆိကမိၣ်ဒ် 8000 ဒုနီၤ တကမၣ်ဘၣ်နီၤ, တၢ်ဒုးတၢ်ယၤလၢ 3 လါအတီၢ်ပူၤညါနီၤ, ဒီးတၢ်ဒုးတၢ်ယၤဝဲအံၤန့ၣ်နီၤ ပှၤဖလ့စတၢ်ဖိအသုးမုၢ်အၢသီလၢ Hamas ဟဲမၤတရီတပါမၤသံမၤဝီပှၤအံၣ်စရ့လးဖိန့ၣ် 1200 နီၤ, ဒီးတၢ်ဒုးကဲထီၣ်ဝဲအံၤန့ၣ်နီၤ Palestine ဖိတဝဲန့ၣ်သံဝဲဒၣ် 22000 စ့ၢ်ကီးနီၤ, အဝဲန့ၣ်တၢ်ပာ်ဖျါထီၣ်ဝဲဒၣ်နီၤ, ဒီးလၢ Sunday အမုၢ်နံၤဒီးတနံၤညါအံၤစ့ၢ်ကီးတဝဲန့ၣ်နီၤ အဝဲသ့ၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ 24 နၣ်ရံၣ်အတီၢ်ပူၤန့ၣ်နီၤ ပှၤသံစ့ၢ်ကီးဝဲဒၣ် 113 ဂၤနီၤ လၢတၢ်ဒုးတၢ်ယၤဝဲအံၤစ့ၢ်ကီးနီၤ, အဃိန့ၣ်နီၤ အံၣ်စရ့လးန့ၣ်န့ၣ် ဘၣ်တၢ်ဆီတနံၤဝဲဒၣ်အီၤနီၤ သပှၢ်ကတၢၢ်လီၤနီၤ, အဝဲန့ၣ်လၢ ထံဒိၣ်ကီၢ်လဲၢ်မ့ၢ်ဂ့ၤ ဒီးလၢအမဲရကၤဒၣ်လဲာ်နီၤ, ဒီးအဝဲန့ၣ်ပှၤကမျၢၢ်လၢအတလၢ်လိာ်သးလၢအဝဲန့ၣ် Muslim ထံကီၢ်သ့ၣ်တဖၣ်ဒီး Muslim သ့ၣ်တဖၣ်နီၤ ဆီတနံၤဝဲဒၣ်သပှၢ်လီၤ. ဘၣ်ဆၣ်ဒီး အံၣ်စရ့လးအသုးခိၣ်ကျၢၢ်တဲဝဲဒၣ်နီၤ ပကမၤဝဲဒၣ်တုၤလၢပန့ၢ်တၢ်မၤနၢၤလၢလၢပှဲၤပှဲၤလီၤ. ဘၣ်မနုၤဃိလဲၣ် အံၣ်စရ့လးသ့ၣ်ညါဝဲဒၣ်လီၤ. အမ့ၢ်တန့ၢ်တၢ်မၤနၢၤလၢလၢပှဲၤပှဲၤဘၣ်န့ၣ် လၢခံန့ၣ် ပှၤကဟဲမၤတရီတပါအဝဲသ့ၣ်ဒံး, လၢခံန့ၣ်နီၤ ပှၤကဟဲမၤသံအဝဲသ့ၣ်ဒံး, ဒီးပှၤတဖုဃီလၢလီၤဝဲအံၤဒၣ်ဝဲန့ၣ် ကသးခုဝဲဒၣ် ဒီးက celebrate ဝဲဒၣ်အဝဲသ့ၣ်အတၢ်ဟးဂီၤဒံးနီၤ. အဃိန့ၣ် ကျဲအိၣ်ဒၣ်ခံဘိလီၤမ့ၢ်ဧါ. အံၣ်စရ့လးတူၢ်ဃာ်သး ဒီးတၢ်ကမၤသံအီၤခဲလၢာ်ခဲဆ့, ဒီးတၢ်ကမၤသံအီၤန့ၣ်လီၤတံၢ်လီၤ. Why ဘၣ်မနုၤဃိလဲၣ်, ပှၤသ့ၣ်တဖၣ်အံၤန့ၣ် ဆိၣ်လီၤဝဲဒၣ်လၢနီၤ ပှၤ Zionist နီၤ, Zionist ပှၤစံယိၤဖိသ့ၣ်တဖၣ်အံၤန့ၣ် တမ့ၢ်ပှၤကညီဘၣ်, အဝဲသ့ၣ်ကွၢ်ဝဲဒၣ်မ့ၢ်ပှၤဘၣ်အၢဘၣ်သီ, မ့ၢ်ပှၤလၢအတကြၢးမူဘၣ်နီၤ, အဝဲသ့ၣ်ကမၤသံဝဲဒၣ်ခဲလၢာ်လီၤနီၤ. တၢ်သးဟ့န့ၣ်ယိာ်ဝဲဒၣ်ထဲန့ၣ်ညါနီၤ, အဃိန့ၣ် အံၣ်စရ့လးကဘၣ်ဒုးဝဲဒၣ်, မ့ၢ်တဒုးဝဲဒၣ်ဒ်န့ၣ်နီၤ ကသံဝဲဒၣ်လီၤနီၤ. ဒီးခဲခဲအံၤန့ၣ် ပထံၣ်စ့ၢ်ကီးဝဲဒၣ်လၢအဝဲန့ၣ် Hezbollah သ့ၣ်တဖၣ်နီၤ, Hezbollah လၢအမ့ၢ်ဝဲဒၣ် အဝဲန့ၣ် Muslim စိာ်တၢ်စုကဝဲၤတဖုလၢ Lebanon နီၤ, Lebanon ထံကီၢ်နီၤ, Hezbollah ခးလီၤဝဲဒၣ်မျိာ်သၣ်ဒီဒူၣ်, ဒီးတဲဝဲဒၣ်လၢနီၤ အမၤကၣ်ဂ့ၤဝဲဒၣ် ခီဖျိလၢအံၣ်စရ့လးမၤသံဝဲဒၣ် Hamas အခိၣ်ဒိၣ်တဂၤအံၤအဃိန့ၣ်လီၤနီၤ. ဒီးဖဲဖဲအံၤန့ၣ် Hezbollah သ့ၣ်တဖၣ်နီၤ အဝဲသ့ၣ်ခးလီၤဝဲဒၣ်မျိာ်သၣ်သ့ၣ်တဖၣ်ဒီဒူၣ်နီၤ, ဒီးအဝဲသ့ၣ်တဲဝဲဒၣ်လၢနီၤ ခီဖျိလၢနီၤ အဝဲသ့ၣ်မၤသံဝဲဒၣ်ခိၣ်နၢ်အဃိနီၤ, ဒီးခဲအံၤန့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢ Lebanon ထံကီၢ်တဝဲန့ၣ်နီၤ ကနုာ်လီၤဘၣ်ဖုးလၢတၢ်ဒုးတၢ်ယၤပူၤအဃိန့ၣ် အမဲရကၤအမီၤသီနီၤ, အဝဲန့ၣ်ထံဂုၤကီၢ်ဂၤမီၤသီတဝဲန့ၣ် ခဲအံၤန့ၣ် အဝဲဘၣ်လဲၤလၢမုၢ်ထီၣ်တၢ်ခၢၣ်သးထံကီၢ်သ့ၣ်တဖၣ်နီၤ, ဘၣ်လဲၤကတိၤတၢ်နီၤ, ဒ်သိးတၢ်ဒုးတၢ်ယၤတဝဲန့ၣ် သုတပြူထီၣ်ဝဲဒၣ်လၢတၢ်လီၢ်ခဲလၢာ်ခဲဆ့တဂ့ၤအဂီၢ်နီၤ, အဃိန့ၣ်နီၤ စးထီၣ်ဝဲဒၣ်လၢတၢ်မၤသံဝဲဒၣ် Hamas အခိၣ်တဂၤအံၤန့ၣ်နီၤ တၢ်ပြူထီၣ်ဝဲဒၣ်ဖးဒိၣ်ညါနီၤ, Hezbollah သ့ၣ်တဖၣ်န့ၣ် ခးလီၤဝဲဒၣ်မျိာ်သၣ်သ့ၣ်တဖၣ်နီၤ, အဝဲန့ၣ် အဝဲသ့ၣ်ခးလီၤဝဲဒၣ် rocket သ့ၣ်တဖၣ်နီၤ လၢ လၢအဝဲန့ၣ် အံၣ်စရ့လၢကလံၤစိးတခီဖဲန့ၣ် ခးလီၤဝဲဒၣ် rocket န့ၣ် 62 ဖျၢၣ်ညါနီၤ, 62 ဖျၢၣ်ညါနီၤ, တမ့ၢ်ဝဲဒၣ်တၢ်စှၤဘၣ်နီၤ. ဒီးအံၣ်စရ့လးတဝဲန့ၣ်နီၤ အဝဲမၤဟးဂီၤန့ၢ်ဝဲဒၣ်ဖျၢၣ် 40 ထဲန့ၣ်ညါနီၤ, အဝဲသ့ၣ်ခးဒီးမၤဟးဂီၤဝဲဒၣ်တနီၤဒုးကလီၤတဲာ်ဝဲဒၣ်နီၤ, ဘၣ်ဆၣ်ဒီးဖဲအံၤန့ၣ် တၢ်တ report ဝဲဒၣ်လၢတၢ်သံတၢ်ပှၢ်သ့ၣ်မတၤသ့ၣ်ဂ့ၤဘၣ်နီၤ, ဘၣ်ဆၣ်ဒီးဒုၣ်ဒါဒုးန့ၣ် ခးလီၤဝဲဒၣ် rocket သ့ၣ်တဖၣ်န့ၣ် တပယူာ်ဃီလီၤနီၤ. ဒီးဖဲအံၤဆၢကတီၢ်န့ၣ်နီၤ Iranian Navy နီၤ, Iran န့ၣ် ဒီပုၢ်ဝဲၢ် ပမ့ၢ်တဲဝဲဒၣ်မုၢ်ထီၣ်တၢ်ခၢၣ်သးန့ၣ် ပကဘၣ်တဲဃုာ်စ့ၢ်ကီးဒၣ် Iran နီၤ. Iran န့ၣ်မ့ၢ်ဝဲဒၣ် အမဲရကၤအဒုၣ်ဒါခိၣ်သ့ၣ်ဖးဒိၣ်တဘ့ၣ်လၢမုၢ်ထီၣ်တၢ်ခၢၣ်သးစ့ၢ်ကီးနီၤ. ဒီး Iran တဝဲန့ၣ် ဆီၣ်ထွဲဝဲဒၣ် Hamas, ဆီၣ်ထွဲဝဲဒၣ် Hezbollah, ဆီၣ်ထွဲဝဲဒၣ် Houthi နီၤ. အဃိန့ၣ် Iran န့ၣ်မ့ၢ်ဝဲဒၣ်ဒုၣ်ဒါဖးဒိၣ်တဖုစ့ၢ်ကီး. ဒီးခဲခဲအံၤန့ၣ် Iran တဝဲန့ၣ် တ့ထီၣ်ဝဲဒၣ်အကဘီလၢအပတီၢ်ထီဒိၣ်မးလီၤနီၤ. ဖဲအံၤန့ၣ် အဝဲန့ၣ် IRGC နီၤ, the Iranian Islamic Revolution Guard Corps နီၤ, အကိးဝဲဒၣ်နီၤ, အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်နီၤ Navy Fleet နီၤ, အကဘီအသီလၢအထံသုးနီၤ, အဝဲန့ၣ်ထံသုးကဘီဝဲအံၤနီၤ, လၢအမၤဝဲဒၣ် ceremony လၢ South Iranian port city နီၤ, လၢ Bandar Abbas ဝ့ၢ်ဖဲန့ၣ်တဝဲ, ဒီးပာ်ဖျါထီၣ်ဝဲဒၣ်ကဘီတဘ့ၣ်အံၤနီၤ, ဒီးကဘီတဘ့ၣ်ဝဲအံၤန့ၣ်နီၤ ကိးဝဲဒၣ်အမံၤလၢ ကိးဝဲဒၣ်မံၤလၢသုးခိၣ်ကျၢၢ်တဂၤလၢအလီၤဝဲဒၣ်တပူၤဃီဒီး Qasem Soleimani မ့ၢ်နီၤ, ကိးဝဲဒၣ်အမံၤဖဲလဲၣ်, ကိးဝဲဒၣ်အမံၤလၢ Abu Mahdi al-Muhandis နီၤ, Abu Mahdi al-Muhandis အဝဲန့ၣ် ကိးဝဲဒၣ်အမံၤလၢတၢ်ဟ့ၣ်လၤဟ့ၣ်ကပီၤဝဲဒၣ် Iranian Lieutenant General သုးခိၣ်တဂၤလၢအသံဝဲဒၣ်တပူၤဃီဒီး Iranian Lieutenant General Qasem Soleimani လၢ 2020 December ဖဲန့ၣ် လၢအဝဲန့ၣ် drone လၢ အဝဲန့ၣ် အမဲရကၤကီၢ်ခိၣ် Donald Trump ဟ့ၣ်လီၤဝဲဒၣ်တၢ်ကလုၢ်လၢလဲၤမၤသံဝဲဒၣ်အဝဲသ့ၣ်လၢကဘီယူၤပျီနီၤ. အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်ကဘီဖးဒိၣ်တဘ့ၣ်အံၤနီၤ. ဒီးဖဲဖဲအံၤန့ၣ် အဝဲသ့ၣ်ပာ်ဖျါထီၣ်ကဘီတခါအံၤနီၤ futuristic နီၤ, ကဘီတခါအံၤန့ၣ်နီၤ ပတီၢ်ထီဒိၣ်မးနီၤ, လီၤဂာ်ဝဲဒၣ်လၢ future နီၤ, လၢ စိၤလၢကဟဲတၢ်န့ၣ်မ့ၢ်နီၤ, လဲၤဆိပာ်စၢၤဝဲဒၣ်စိၤနီၤ, ခ့ရှ့ပ့မ့ၢ်နီၤ, မ့ၢ်ဘၣ်တဲန့ၣ်နီၤ, အဝဲန့ၣ် ကဘီတခါန့ၣ် အတီဝဲဒၣ် drone သ့ၣ်မ့ၢ်ဂ့ၤနီၤ, ဒီး အဝဲကဘီတခါအံၤန့ၣ်နီၤ ဒ်သိး ကဆိးခီဝဲဒၣ် တၢ်စုကဝဲၤမ့ၢ်ဂ့ၤ, ဒီးကဆိးခီဝဲဒၣ် drone သ့ၣ်တဖၣ်မ့ၢ်ဂ့ၤနီၤ, အမ့ၢ်ဝဲဒၣ် ကဘီလၢအပာ်ဃုာ်စ့ၢ်ကီးဒၣ် six bombs launchers နီၤ, အဝဲန့ၣ် ကျိဖးဒိၣ်ပာ်ဝဲဒၣ်ဃုဘိမ့ၢ်နီၤ, လၢအခးထီၣ်ဝဲဒၣ် အဝဲန့ၣ် မျိာ်သၣ်မ့ၢ်နီၤ, အမံၤစ့ၢ်ကီးဒၣ် anti-ship missile နီၤ, ခးဟးဂီၤဝဲဒၣ်ကဘီသ့ၣ်မတၤသ့ၣ်သ့စ့ၢ်ကီးဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ တဘၣ်ဆိကမိၣ်ဆံးဝဲဒၣ် Iran တဂ့ၤနီၤ, ပှၤယကွၢ်ဝဲဒၣ်ကဘီတခါအံၤနီၤ ယအါစၢ်တပှၢ်လီၤ, နကွၢ်စၢ်ဝဲကဘီတဘ့ၣ်နီၤ, ယဆိကမိၣ်လၢပှၤတ့လၢဒ်သိးဝဲန့ၣ် ကတိၤသ့ၣ်မတၤသ့ၣ်နီၤ, တမ့ၢ်ဘၣ်နီၤ, အဝဲအံၤန့ၣ် Iran အကဘီဒၣ်ဝဲနီၤ, လၢန့ၣ်နထံၣ်ဧါနီၤ IRNA နီၤ, အဝဲပာ်ဖျါထီၣ်ဝဲဒၣ်နီၤ. အဃိန့ၣ် လီၤပျံၤဒံးမး Iran ထံကီၢ်န့ၣ် အိၣ်စ့ၢ်ကီးဝဲဒၣ် nuclear နီၤ, အဃိန့ၣ် တၢ်လၢပဒုၣ်ပဒါန့ၣ် ဆိကမိၣ်ဆံးအီၤတသ့ဘၣ်နီၤ, အမဲရကၤဒုၣ်ဒါဖးဒိၣ်နီၤ, အမဲရကၤဒုၣ်ဒါဖးဒိၣ်နာ်က့န့ၣ်နီၤ, တ့ထီၣ်ကဘီသ့ၣ်မတၤသ့ၣ်လၢအပတီၢ်ထီသ့သ့လီၤ. ဒီးတကးဒံးဘၣ်န့ၣ် ခဲခဲအံၤန့ၣ် Iran န့ၣ် မၤသကိးတၢ်ဒီး Vladimir Putin နီၤ, အဃိန့ၣ် ဒီပုၢ်ဝဲၢ် တုၤမ့ၢ်ပတဲဝဲဒၣ်တၢ်သဘံၣ်သဘုၣ်တခါန့ၣ် နထံၣ်ဧါနီၤ, ဘၣ်ထွဲလိာ်သးလၢတၢ်လီၢ်ခဲလၢာ်နီၤ, တၢ်လၢကဲထီၣ်လၢအံၣ်စရ့လး ဘၣ်ထွဲစ့ၢ်ကီးဒၣ် Iran, ဘၣ်ထွဲစ့ၢ်ကီးဒၣ်အမဲရကၤ, ဘၣ်ထွဲစ့ၢ်ကီးဒၣ်တရူးနီၤ, ဘၣ်ထွဲစ့ၢ်ကီးဒၣ် Russia နီၤ, ဘၣ်ထွဲစ့ၢ်ကီးဒၣ်ဟီၣ်ခိၣ်ဒီဘ့ၣ်နီၤ. ခဲအံၤန့ၣ်နီၤ Russia တဝဲန့ၣ် အီၣ်လီၤဝဲဒၣ်လၢကပှ့ၤဝဲဒၣ် တၢ်စုကဝဲၤလၢ Iran အအိၣ်လီၤနီၤ. အဃိန့ၣ် တၢ်ဒုးတၢ်ယၤလၢ အဝဲန့ၣ် Ukraine န့ၣ် တဝံၤဒံးဘၣ်နီၤ, ဒီးတၢ်ဒုးတၢ်ယၤဆူၣ်ဝဲဒၣ်အသိးန့ၣ်နီၤ Russia သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်စုကဝဲၤလီၤ. အဃိန့ၣ်နီၤ ပှ့ၤစ့ၢ်ကအၢၣ်လီၤဝဲဒၣ် မၤဝဲဒၣ်တၢ်အၢၣ်လီၤလၢကပှ့ၤဝဲဒၣ်မျိာ်သၣ်နီၤ, ကပှ့ၤဒၣ်တၢ်စုကဝဲၤနီၤ, တၢ်စုကဝဲၤလၢပတီၢ်ထီတမံၤ ကျိဖိကျိချံပြံပြံ တၢ်ဒ်န့ၣ်ဘၣ်နီၤ, မုၢ်မဆါတနံၤညါ တၢ်စုကဝဲၤပတီၢ်ထီလဲၣ်လဲၣ် ခးလီၤတထံၣ်န့ၣ် ပှၤသံလၢအဝဲန့ၣ် အကယၤ ခးလီၤတထံၣ်န့ၣ် ပှၤသံလၢအစှၤကတၢၢ်လၢအဆံလၢအကယၤလၢအကထိသ့ၣ်တဖၣ်လီၤနီၤ. အဃိန့ၣ် ဒီပုၢ်ဝဲၢ်လီၤပျံၤဒိၣ်မး မုၢ်မဆါတနံၤညါအံၤ ထံကီၢ်ခဲလၢာ်န့ၣ် အိၣ်ဒီးတၢ်စုကဝဲၤလၢအပတီၢ်ထီ တရူးနာ်က့ တၢ်စုကဝဲၤပတီၢ်ထီ, Iran နာ်က့ တၢ်စုကဝဲၤပတီၢ်ထီနီၤ, အံၣ်စရ့လးနာ်က့ တၢ်စုကဝဲၤပတီၢ်ထီ, အမဲရကၤနာ်က့ တၢ်စုကဝဲၤပတီၢ်ထီ, ကီၢ်လၤသူကီၢ်နာ်က့ ဆိကမိၣ်ဆံးတန့ၢ်ဘၣ်နီၤ. ဒီး nuclear ထံကီၢ်တဘျုးဘ့ၣ်အိၣ်ဝဲဒၣ်ဒီး nuclear အဃိန့ၣ်နီၤ, ယဲယတအဲၣ်ဒိးလၢ တၢ်ဒုးတၢ်ယၤဖးဒိၣ်ကဲထီၣ်ဘၣ်နီၤ. ဘၣ်မနုၤအဃိလဲၣ်, ယစံၣ်အလီၢ်တဘၣ်ဘၣ်နီၤ, မုၢ်မဆါတနံၤညါနီၤ, ကျိချံပှၤ တၢ်စုကဝဲၤဒီးကျိချံပှၤသးလၢပှၤထုးထီၣ်လၢမုၢ်မဆါတနံၤညါ နခးလီၤတဖျၢၣ်လဲၤလၢအမံၤလၢ်လၢအကယၤ လဲၤလၢအမံၤလၢ်လၢအကထိနီၤ, nuclear မ့ၢ်ပိၢ်ထီၣ်တဖျၢၣ်အီၤဒ်န့ၣ်နီၤ, ဟီၣ်ခိၣ်ဆံးဆံးဖိဝဲအံၤန့ၣ်နီၤ ဝံၤလံနီၤ, အဃိန့ၣ်လီၤပျံၤဒိၣ်မးနီၤ, ပအိၣ်ဝဲဒၣ်လၢမုၢ်မဆါတနံၤညါအံၤနီၤ, ခံတကံၢ်ဒိၣ်မးနီၤ, တၢ်ကဲထီၣ်လၢ အံၣ်စရ့လးနာ်က့ ဘၣ်ထွဲဝဲဒၣ်လၢဟီၣ်ခိၣ်ဒီဘ့ၣ်လီၤနီၤ, အဃိန့ၣ် ကစဲးလဲၤဒံးဝဲဒၣ်သးဆံးအါလဲၣ် ဒီးဆံးလဲၣ်န့ၣ်နီၤ, အဝဲန့ၣ်ပကခိးကွၢ်ဝဲဒၣ်နီၤ, အဝဲန့ၣ်မ့ၢ်ဒၣ်တဟါညါအံၤတၢ်ဟ့ၣ်ခီဟ့ၣ်နီၤဝဲဒၣ်သ့န့ၣ်လီၤနီၤ, ဒီပုၢ်ဝဲၢ်သ့ၣ်တဖၣ်နီၤ, တၢ်သံကွၢ်အိၣ်ဧါ, တၢ်သံကွၢ်အိၣ်ဧါ, any question, hello, hello, Harry, ယနါဒ့ၣ်ခံပံၣ်နီၤ, good night, good night, မုၢ်နံၤခံကတၢၢ်ဘူးထီၣ်လံ တၢ်ကဘၣ်မၤအသးလီၤနီၤ, လီၤတံၢ်လီၤတံၢ်နီၤ, ဖိဒိၣ်မုၣ်ဧၢ တနံၤအံၤမတၤဒ်လဲၣ်နီၤ, ကဲနီၤ ဒီပုၢ်ဝဲၢ်ဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ကစီၣ်ဝဲအံၤနီၤ share ဒီးဟ့ၣ်စ့ၢ်ကီးဒၣ် thumbs up နီၤ, သုမ့ၢ်ကွၢ်ဝဲဒၣ်လၢ YouTube channel န့ၣ် subscribe စ့ၢ်ကီးဒၣ် YouTube channel, follow စ့ၢ်ကီးဒၣ် Facebook page ပကထံၣ်လိာ်သးလၢ ခဲမုၢ်ဆ့ၣ်တနံၤနီၤ, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်, နၤလၢအဂ့ၤ.